okay ဒီပုၢ်ဒီဝဲၢ်မ့ၢ်နီၤ, ဂီၤလၢအဂ့ၤကိးဂၤဒဲးမ့ၢ်နီၤ, ခဲအံၤဒုး ဖဲယပာ်လီၤတၢ်ကစီၣ်အဆၢကတီၢ်အံၤမ့ၢ်နီၤ, ဘၣ်ဝဲဒၣ်ဖဲဖးဖီမုၢ်လိၤလိၤလီၤမ့ၢ်နီၤ, ဖးဖီမုၢ်တီတီလီၤ မ့ၢ်တဲတၢ်ကတိၤလၢလၢအံၤတပၤမ့ၢ်နီၤ, ဒီးကီၢ်အမဲရကၤတပၤအံၤ, အဝဲလၢကီၢ်အမဲရကၤ ပကတဲလဲၣ်, အဝဲ middle state မ့ၢ်နီၤ, တၢ်ခၢၣ်သး ခီပညီလၢ Nebraska အံၤမ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးလီၤဆီတအိၣ်ဘၣ်, ဒီပုၢ်ဒီဝဲၢ်တနံၤညါ ခီဖျိလၢလဲၤတၢ်မၤဒီး အဲၣ်ဒိးတဲပၠးတက့ၢ်မ့ၢ် လဲၤတၢ်မၤဒီးအဝဲ မူခိၣ်ကလံၤသီၣ်ဂီၤတၢ်အိၣ်သး, ခီပညီအဝဲဒၣ်ခီဖျိလၢ snowstorm လီၤ, ဒီးကလံၤမုၢ် ကလံၤဆူၣ် ဒီးအဝဲ ice လီၤအဃိဒီး ပှၤပျၢ်ဆိန့ၢ်ဝဲတၢ်မၤဒီး လဲၤမၤဘၣ်တၢ်မၤထဲ 3 နၣ်ရံၣ် ထဲန့ၣ်လီၤမ့ၢ်နီၤ. လဲၤမၤဘၣ်တၢ်မၤ 3 နၣ်ရံၣ်ဒီး အဝဲ တၢ်မၤပျၢ်ဆိ ဘၣ်ဟဲက့ၤဆိမ့ၢ်နီၤ. ယဟဲက့ၤန့ၣ် ဆိကမိၣ်ယကဒိပၠးတၢ်မူလၢကျဲဒိတသ့ဒီပုၢ်ဒီဝဲၢ်နီၤ, ကလံၤအူဒီးကါဒ်လဲၣ်, ကၠီၤဘၣ်လၢကါဆံးအဃိန့ၣ်မ့ၢ်နီၤ, အဃိဒီးတၢ်ကီတၢ်ခဲဒီး ဟဲက့ၤတုၤဆိအီၤဒီးမံတန့ၢ်ဘၣ်. ဟဲက့ၤတုၤဒီးလုၢ်ထံလုၢ်နိဝံၤဒီး အဝဲဒၣ်ကွၢ်ကွၢ်တၢ်ကစီၣ်တခါဘၣ်တခါ ယဖးပၠးဝဲနီၤ. တၢ်ကစီၣ်ဒုးအိၣ်ဒီဒူၣ်ညါ, ဒီးအဝဲယဖးဝဲတခါတခါတခါလီၤဒီး မၤသး တၢ်ဂ့ၢ်တၢ်ကျိၤလၢထံဂုၤကီၢ်ဂၤဒီးအိၣ်ယ့ၤ, ထံဂုၤကီၢ်ဂၤဒ်သိးလၢ အဝဲဒၣ်ဘၣ်ဃးလၢ ကီၢ်ဒိၣ်ကီၢ်ထီတၢ်ဘၣ်ထွဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢကညီဖိအကျါန့ၣ် ယလူၤဃုဖးတၢ်ဂ့ၢ်တၢ်ကျိၤတခါဘၣ်တခါဒီး ခဲအံၤထံၣ်န့ၢ်ဝဲတၢ်ကစီၣ်တခါ, တၢ်ကစီၣ်တခါန့ၣ် တမ့ၢ်တၢ်ဂ့ၢ်လၢအဂၤဘၣ်, အိၣ်ဝဲဒၣ်လၢပကညီဖိတပၤ ခီဖျိလၢဟီၣ်ကဝီၤတၢ်လီၢ်အံၤန့ၣ် သုးမီၤစိရိၤတကပၤ တၢ်ဟဲမၤအါထီၣ်ဝဲဒၣ် ခီပညီတၢ်ခးလီၤမ့ၢ် တၢ်တၢၤလီၤမ့ၣ်ပိၢ်မ့ၢ်ဂ့ၤ တၢ်ဒွဲၣ်ဝဲဒူသဝီမ့ၢ်ဂ့ၤ တၢ်ဟးခးဝဲဒၣ် တၢ်သိၣ်လိ ခီပညီကၠိမ့ၢ်ဂ့ၤ တၢ်မၤလိမၤဒိးအလီၢ်မ့ၢ်ဂ့ၤ သီခါဖၠါမ့ၢ်ဂ့ၤ တၢ်ဘူၣ်တၢ်ဘါအလီၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် တၢ်ကစီၣ်တခါအံၤအခိၣ်တီဒ်န့ၣ် အဲၣ်ဒိးတဲဝဲတၢ်ဂ့ၢ်အီၤဒ်န့ၣ် အခိၣ်တီဒ်မ့ၢ်နီၤ. KNU ပှၤကတိၤတၢ်ပၢ ပဒိၣ်စီၤကျၢၤစ့န့ၣ် စံးဝဲဒၣ်ဒ်လဲၣ် တဲဝဲဒၣ်မ့ၢ်နီၤ သုးမီၤစိရိၤအံၤ ခီဖျိအဲၣ်ဒိးတဲခီ မၤယုၢ်တနၢၤဘၣ်ဒီးဒွဲၣ်ထီၣ်ဘုဖီန့ၣ်လီၤ. ခီပညီဒ်န့ၣ် ပယီၤတဲဝဲဒၣ် ကၠွဲၣ်မနၤအံၤဒီး စဖါကၠံမံၡိၣ်မ့ၢ်နီၤ တၢ်ဂ့ၢ်ဝဲန့ၣ် ဒီးတချုးလၢယကလဲၤဝဲတၢ်ဂ့ၢ်တၢ်ကျိၤခါအံၤန့ၣ် ဘၣ်ဃးလၢထံဂုၤကီၢ်ဂၤတၢ်ကစီၣ်န့ၣ် ဒီပုၢ်ဒီဝဲၢ်အါဂၤဒီးဟဲသံကွၢ်ယၤမ့ၢ်နီၤ. သနာ်က့န့ၣ် ယဲထံဂုၤကီၢ်ဂၤတၢ်ကစီၣ်န့ၣ် ယတလူၤအါဘၣ်မ့ၢ်နီၤ. အဝဲဒၣ်ဘၣ်ဆၣ်သနာ်က့ ပှၤအါဂၤပာ်လီၤဝဲဒီး ဘၣ်လီၤ လဲၤဝဲအဂ့ၢ်အကျိၤလီၤ. ဒီးဘၣ်ဃးလၢတၢ်ဂ့ၢ်လီၤဆီမုၢ်ဂီၤ ယဖးဝဲတစဲးလၢ BBC အပူၤန့ၣ် ယနုာ်လီၤဖးဝဲထဲတမျးဖိလီၤမ့ၢ်နီၤ. ပာ်လီၤဝဲဒၣ်ကအိၣ်တၢ်ထဲ အဝဲတခီနၣ်ရံၣ်လီၤ. ခီပညီဒ်သိးလၢ Ukraine အကီၢ်ခိၣ်နီၤ လၢအမံၤ Zelenskyy တၢ်ဂၤန့ၣ်မ့ၢ်နီၤ အဝဲတၢ်ဟဲထံၣ်လိာ်သးဒီး အဝဲကီၢ်အမဲရကၤကီၢ်ခိၣ်ဝံၤဒီး ပကတဲယၤလဲၣ်လၢထံဂုၤကီၢ်တကပၤတကပၤ တၢ်သးလီၤပလိာ်တအိၣ်ဘၣ်မ့ၢ်နီၤ. ခီပညီဒ်သိးလၢ အမဲရကၤအီၤဒ်န့ၣ် လၢမုၢ်ကျိၤဝဲၤကွာ်နီၤ တၢ်လၢကီၢ်အမဲရကၤစံးပှၤယံၤဖးန့ၣ်လီၤ. မုၢ်ကျိၤဝဲၤကွာ်တပၤဒီး တၢ်သးလီၤပလိာ်ဘၣ်ဃးလၢတၢ်ဆဲးလီၤစုမုၢ်ဒ်တအိၣ်ယံၤဘၣ်. အဃိသတးဒီးဖဲန့ၣ် ပသ့ၣ်ညါဘၣ်လၢ ကီၢ်အမဲရကၤတကပၤန့ၣ် ပတုာ်ကွံာ်ဝဲဒၣ် အဝဲတၢ်ဆီၣ်ထွဲမၤစၢၤဝဲ Ukraine သ့ၣ်တဖၣ်မ့ၢ်နီၤ ဘၣ်ဃးလၢစုကဝဲၤတၢ်ပီးတၢ်လီ. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢခဲခဲအံၤန့ၣ် အဝဲဒၣ် လၢ Ukraine ကီၢ်ခိၣ်ဒီး အဝဲက့ၤဝဲဆူ Euro တကပၤဒီး Euro ခိၣ်နၢ်သ့ၣ်တဖၣ်ဒီး ဟ့ၣ်တၢ်စၢ်ထီၣ် ဒီးတဲမုာ်ထီၣ်က့ၤသးနီၤ. ဘၣ်ဆၣ်သနာ်က့န့ၣ် တနံၤညါလၢ အဝဲဒၣ် အဝဲ Ukraine အကီၢ်ခိၣ်ကိးဒၣ် X News အပူၤန့ၣ်မ့ၢ်နီၤ ကွဲးလီၤဝဲဒၣ်တၢ်ဂ့ၢ်တခါမ့ၢ်နီၤ ခီပညီလၢ ခါလၢကဟဲတၢ်လၢက တၢၣ်ပီၣ်သကိးဘၣ်ဃးလၢတၢ်မုာ်တၢ်ခုၣ်မ့ၢ်ဂ့ၤ တၢ်ဖီၣ်လီၤစု ဒီးတၢ်ဂၢၢ်တၢ်ကျၢၤ ကအိၣ်ထီၣ်အဂီၢ်န့ၣ် အဝဲကဂုာ်ကျဲးစၢးဟဲထံၣ်လိာ်ကဒီးသးဒီး အဝဲကီၢ်အမဲရကၤကီၢ်ခိၣ်ကဒီးသီတဘျီမ့ၢ်နီၤ. အဝဲန့ၣ်အီၤဒ်န့ၣ် အဝဲကွဲးဝဲ ဘၣ်မနုၤအဃိလဲၣ် တၢ်လၢပှၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဝဲသ့ၣ်ကမၤတၢ်တခါဒီးတခါန့ၣ် အဝဲသ့ၣ်အိၣ်ဒီးအတၢ်ဆိကမိၣ်ထီထီလီၤ. ဒီးတဆၢတဲာ်တၢ်တဘျီဃီဘၣ်နီၤ. ဒီးဖဲလၢမဟါကဒီး ပထံၣ်လီၤနီၤ သ့ၣ်တၢ်တဲာ်ညီလိာ်သးအဆၢကတီၢ်ဒီး အမဲရကၤတကပၤဒီး တဲဝဲဒၣ်လၢ ပကတဲလၢဖုၣ်လီၤမ့ၢ်နီၤ အမဲရကၤတကပၤဒီး အဲၣ်ဒိးဝဲဒၣ်လၢ အဝဲကပတုာ်တၢ်ဒုးတၢ်ယၤ ဒီးတၢ်လၢခီပညီ အဝဲအမဲရကၤဆီၣ်ထွဲမၤစၢၤန့ၣ် အပ့ၤယူၤကဘၣ်အိၣ်မ့ၢ်နီၤ ခီကနၢ ပကညီကိးဝဲဒၣ်ကနၢလိာ်သးကဘၣ်အိၣ် ခီပညီတၢ်ဟ့ၣ်လိာ်သးဒ်န့ၣ် အခီပညီအဝဲဃ့ဝဲဒၣ်ဒ်သိးလၢ တၢ်ကလဲၤခူၣ်ဝဲတိၢ်ပူၤထးပူၤသဲးဘၣ်ဃးတၢ်သ့ၣ်တဖၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဖဲန့ၣ်အခါန့ၣ် Ukraine ကီၢ်ခိၣ်န့ၣ် တဲအီၤလၢ တၢ်သ့ၣ်တဖၣ်န့ၣ် တဘၣ်ထွဲဒီးအီၤဘၣ်, ဘၣ်ထွဲထံဖိကီၢ်ဖိကမျၢၢ်လၢ Ukraine လီၤ. ဘၣ်ဆၣ်ခဲခဲအံၤဒ်န့ၣ် ယဆိကမိၣ်န့ၣ် အဝဲ Ukraine အကီၢ်ခိၣ်အီၤဒ်န့ၣ် အဝဲကက့ၤတၢၣ်ပီၣ်တၢၣ်ပီဒီးထံဖိကီၢ်ဖိဝံၤဒီး အဝဲဆၢတဲာ်ဝဲတၢ်ဂ့ၢ်တခါစ့ၢ်ကီး ခါလၢကဟဲလၢကထံၣ်လိာ်သးဒီးကီၢ်အမဲရကၤ အမီၤသိမ့ၢ်ပဒိၣ်ပှၢ်မ့ၢ်န့ၣ် အဝဲကအိၣ်ဒီးတၢ်အၢၣ်လီၤလၢအဝဲကဒုး sign ဝဲလံခါန့ၣ်မ့ၢ်နီၤ. ခီပညီမ့ၢ်မၤနာ်က့ မုၢ်ကျိၤဝဲၤကွာ်ဒ်န့ၣ်ဒီး ကဘၣ်ဘျုးဘၣ်ဖှိၣ်ဝဲဒၣ်ဝဲလၢအထံဖိကီၢ်ဖိအဂီၢ်ဒ်န့ၣ်မ့ၢ်နီၤ. အဃိန့ၣ် အဝဲန့ၣ်အိၣ်ဒီးတၢ်တိာ်လၢကဟဲထံၣ်လိာ်ကဒီးသးလၢကီၢ်အမဲရကၤကီၢ်ခိၣ်မ့ၢ်နီၤ. အဝဲန့ၣ်တၢ်ကစီၣ်ဝဲန့ၣ် သုနုာ်လီၤကွၢ်လၢ BBC News လၢ English မ့ၢ် ပယီၤမ့ၢ် ယူၤမ့ၢ်န့ၣ် အိၣ်ကွဲးလီၤသးလီၤမ့ၢ်နီၤ. တယံာ်ဒံးဘၣ် အိၣ်တၢ်ထဲနၣ်ရံၣ်လီၤ. အဃိန့ၣ် ယတဲတုၤန့ၣ်လီၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢကညီဖိတပၤတၢ်အိၣ်သးမ့ၢ်နီၤ, လၢကီၢ်ပူၤတပၤန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲယကဖးလၢပယီၤကျိာ်လီၤ. ဝံသးစူၤဒီပုၢ်ဒီဝဲၢ်မ့ၢ်နီၤ, ဘၣ်မနုၤလၢဖးထီၣ်ဖိညါ, ယကဖးတခီဒီးယကရှဲပၠးတခီ, ယဖးဒ်တပံၤဘၣ်နီၤ, တကျါဘၣ်နီၤ, ယဖးပယီၤဒ်သိးထွံၣ်အီၤမ့ၢ်သိၣ်ဖံးလီၤ. ဘၣ်ဆၣ်သနာ်က့န့ၣ် အခီပညီအသၣ်ဖျၢၣ်ဒ်လဲၣ်ဒ်လဲၣ်ဒီး ယနၢ်ပၢၢ်အီၤရှဲရှဲလီၤမ့ၢ်နီၤ. မ့ၢ်ဖးလၢသးပူၤန့ၣ်ဘျၢမးနီၤ, သနာ်က့အီၤဒီး လၢဖးလၢထးခိၣ်တပံၤဘၣ်မ့ၢ်နီၤ, ဒ်လဲၣ်ဒ်လဲၣ်အီၤဒီးပကဂုာ်ကျဲးစၢး ဒီးပကရှဲပၠးန့ၢ်ဒီပုၢ်ဒီဝဲၢ်လၢအဂ့ၤကတၢၢ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤမ့ၢ်နီၤ, KNU နယ်မြေက ဘုန်းကြီးကျောင်းနဲ့ စာသင်ကျောင်းတွေကို စစ်ကောင်စီ တိုးမြှင့်တိုက်ခိုက်လာ လၢ KNU တၢ်ပၢဟီၣ်ကဝီၤ ပကတဲမးလၢပကညီတၢ်ပၢဟီၣ်ကဝီၤကီၢ်သူလ့ၤပူၤန့ၣ်မ့ၢ်နီၤ, ဘၣ်ဃးဝဲဒၣ်ဒီး သီခါဖၠၣ်ဒီးတၢ်မၤလိမၤဒိးအကၠိသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်န့ၣ် မၤအါထီၣ်ဝဲဒုးယၤလၢတၢ်သ့ၣ်တဖၣ်န့ၣ်အဖီခိၣ်နီၤ, တဲဝဲဒ်န့ၣ်. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲသထူ March 5 ရက်နီၤ, တၢ်ကစီၣ်န့ၣ်မ့ၢ်ဒၣ်သထူ အကီၢ်ရ့ၣ်တၢ်ကစီၣ်နီၤ, သထူမ့ၢ်နီၤ. ကရင်အမျိုးသားအစည်းအရုံး KNU နယ်မြေမှာ ဘာသာရေးကျောင်းဆောင် အဆောက်အဦးတွေနဲ့ စာသင်ကျောင်းတွေကို စစ်ကောင်စီတပ်က လေယာဉ်လက်နက်ကြီး drone တွေနဲ့ ပိုမိုပစ်မှတ်ထားတိုက်ခိုက်လာတယ်လို့ KNU ဗဟိုထုတ်ပြန်ချက်အရ သိရပါတယ်။ လၢအဝဲဒၣ် ကညီဒီကလုာ်စၢဖှိၣ်ကရၢ KNU တၢ်ပၢဟီၣ်ကဝီၤန့ၣ် ဘၣ်ဃးဝဲဒၣ်ဒီးတၢ်ဘူၣ်တၢ်ဘါ လီၢ်အကျဲ တၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲဒၣ်တၢ်မၤလိမၤဒိးကၠိသ့ၣ်တဖၣ်မ့ၢ်ဂ့ၤန့ၣ် သုးမီၤစိရိၤသ့ၣ်တဖၣ်အံၤ ဟဲတၢၤလီၤဝဲဒၣ် ကဘီယူၤမ့ၣ်ပိၢ်မ့ၢ်ဂ့ၤ, ခးဝဲဒၣ်ကျိဖးဒိၣ်မ့ၢ်ဂ့ၤ, တၢၤလီၤဝဲ drone မ့ၣ်ပိၢ်မ့ၢ်ဂ့ၤ အါထီၣ်ဝဲဒၣ်န့ၣ် KNU လီၢ်ခၢၣ်သးတကပၤစ့ၢ်ကီး ပာ်ဖျါထီၣ်ဝဲတၢ်ဂ့ၢ်ဝဲအံၤန့ၣ်လီၤ. KNU ဗဟိုရဲ့ ထုတ်ပြန်ချက်တွေအရ ပြီးခဲ့တဲ့ ဖေဖော်ဝါရီလ 22 ရက်နေ့က KNU ညောင်လေးပင်ခရိုင် ကျောက်ကြီးမြို့နယ် ဝမ်းချမ်းကျေးရွာမှာ စစ်ကောင်စီတပ်ရဲ့ လေကြောင်းတိုက်ခိုက်မှုကြောင့် ကျေးရွာဘုန်းကြီးကျောင်းအဝန်းထဲက ဓမ္မာရုံ၊ သင်ကျောင်းနဲ့ စောင်းတန်းတွေ ထိမှန်ပျက်စီးခဲ့ပါတယ်။ လၢ KNU တၢ်ပာ်ဖျါတ့ၢ်ဝဲဒၣ်အသိး ဖဲအပူၤကွံာ်လါ February ထီၣ်ဝဲဒၣ် 22 သီ 2025 နံၣ်န့ၣ် လၢ KNU ချၢၣ်လွံၢ်ထူၣ်ကီၢ်ရ့ၣ် အဟီၣ်ကဝီၤပူၤန့ၣ် မီၤစိရိၤသ့ၣ်တဖၣ်ကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ ဘၣ်ဟးဂီၤဝဲဒၣ်သီခါဖၠၣ်ကရၢၢ်ဖဲဝါဆဲသဝီပူၤဒီး ဟးဂီၤဝဲဒၣ်စ့ၢ်ကီးဒီး အဝဲ ဖၠၣ်ကရၢၢ်ပူၤ တၢ်မၤဝဲတၢ်ဘုၣ်အီၣ်ဘုၣ်အီဓမ္မာရုံ ဟးဂီၤဝဲတဖျၢၣ်ဘျီၣ်မး ပတဲလၢဘျီၣ်ဒိၣ်မး ဟးဂီၤတဖျၢၣ် ဒီးအဝဲဒၣ်ပှၤထီၣ်ဝဲဒၣ်သ့ၣ်အကၠိစ့ၢ်ကီးဟးဂီၤဝဲဒၣ်န့ၣ် အဝဲစံးဝဲန့ၣ်လီၤ. ဒါ့အပြင် ဖေဖော်ဝါရီလ 26 ရက်နေ့ကလည်း KNU ကျောက်ကြီးမြို့နယ် ပျံတလေးကျေးရွာထဲကို စစ်ကောင်စီတပ်က drone နဲ့ လေယာဉ်ပစ်ခတ်ခဲ့တဲ့အတွက် ကျေးရွာစာသင်ကျောင်းနှစ်ကျောင်းနဲ့အတူ ယာဉ်စင်ခန်းမဆောင် စတိုးဆိုင်တို့ ထိမှန်ပျက်စီးခဲ့တာပါ။ ဒ်န့ၣ်အသိးစ့ၢ်ကီး ဖဲလါ February 26 သီနံၤန့ၣ် လၢ KNU အဝဲ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤန့ၣ် ပသ့ၣ်ညါစ့ၢ်ကီးဝဲဒၣ်လၢ ဖဲဖၠၣ်တလ့သဝီပူၤန့ၣ် သုးမီၤစိရိၤသ့ၣ်တဖၣ်တၢ်ဟဲတၢၤလီၤဝဲဒၣ် drone မ့ၣ်ပိၢ်လၢသဝီပူၤအဃိ ကၠိဟးဂီၤစ့ၢ်ကီးဝဲဒၣ်ခံဖျၢၣ်ဒီး ထံတၢ်ပာ်ဝဲဒၣ်ထံဒၢမ့ၢ်ဂ့ၤ, အဝဲ ဒီးတၢ်သူၣ်ထီၣ်ဘီထီၣ်မ့ၢ်ဂ့ၤ ဒီးကျးသ့ၣ်တဖၣ်မ့ၢ်ဂ့ၤ ဟးဂီၤဝဲဒၣ်ဒီဒူၣ်ဒီထၢန့ၣ်လီၤ. တဲဝဲဒၣ်မ့ၢ်နီၤ. အဲ့ဒီနေ့မှာပဲ KNU ဒူပလာယာခရိုင် ဝေရေးမြို့နယ်ရှိ မော်ထီကျေးရွာနဲ့ ပန်းအောင်ကျေးရွာတို့ကို စစ်ကောင်စီတပ် လေကြောင်းတိုက်ခိုက်မှု ပြုလုပ်ခဲ့တဲ့အတွက် ဒေသခံအမျိုးသမီးတစ်ဦး သေဆုံးသွားပြီး ရဟန်းသဟန်ကိုယ်ရေးတွေအပါအဝင် အရပ်သား 14 ဦး ထိခိုက်ဒဏ်ရာရခဲ့တယ်လို့ KNU ထုတ်ပြန်ပြောဆိုထားပါတယ်။ ဒ်န့ၣ်အသိးဖဲတနံၤဝဲန့ၣ်စ့ၢ်ကီး ခီပညီန့ၣ် ဖဲလါ February 26 သီအနံၤစ့ၢ်ကီးန့ၣ် လၢ KNU ဒူပလာယာကီၢ်ရ့ၣ် ဝီၢ်ရီကီၢ်ဆၣ်အပူၤန့ၣ် ကိးဒၣ်လၢမီထံသဝီဒီး ပၢ်အီသဝီဖဲန့ၣ် ခီဖျိလၢသုးမီၤစိရိၤကဘီယူၤတၢ်ဟဲတၢၤလီၤဝဲမ့ၣ်ပိၢ်ဖဲန့ၣ်အဖီခိၣ်အဃိဒီး ဟီၣ်ကဝီၤ ပှၤပိာ်မုၣ်တဂၤဘၣ်သံကွံာ်ဝဲဒၣ်ဒီးတကးဘၣ်မဲာ်ညါ သီမုၣ်သီခါဒီးတပှဲၤသ့ၣ်တဖၣ်ဒီးကမျၢၢ် 14 ဂၤ ဘၣ်ဒိဝဲဒၣ်အဂ့ၢ်န့ၣ် KNU တကပၤထုးဖျါပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. အခု မတ်လ 1 ရက်နေ့ မနက်အစောပိုင်းကလည်း KNU သထုံခရိုင် ဖားအံမြို့နယ် မဲသနာကျေးရွာနဲ့ ထီကျော်ခီကျေးရွာတွေထဲကို စစ်ကောင်စီတပ်က လေယာဉ်နဲ့ ဗုံးလာရောက်ကြဲချခဲ့တဲ့အတွက် ဘုန်းတော်ကြီးကျောင်းနဲ့ စာသင်ကျောင်းတွေ ထိမှန်ပျက်စီးသွားခဲ့တယ်လို့ KNU ကလည်း ထုတ်ပြန်ထားပါတယ်။ ဒ်န့ၣ်အသိးစ့ၢ်ကီး ခီလီၤဝဲဒၣ်လၢလါမးၡးထီၣ်ဝဲဒၣ် 1 သီ 2025 အနံၣ်အဆၢကတီၢ်အံၤ လၢ KNU အဝဲဒၣ်ဒူသထူၣ်ကီၢ်ရ့ၣ် ဖၣ် ကီၢ်ဆၣ်အပူၤန့ၣ် မဲာ်သနာ်နီၤသဝီဒီးထံကၠီၤခံသဝီ, ဖဲန့ၣ်တၢ်သ့ၣ်ညါဝဲဒၣ်လၢသုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ဖဲန့ၣ်ဒီး ဘၣ်ဟးဂီၤဝဲသီခါဖၠၣ်, ဒီးကၠိတၢ်သူၣ်ထီၣ်သ့ၣ်တဖၣ် မၤလိမၤဒိးကၠိသ့ၣ်တဖၣ်န့ၣ် ဟးဂီၤဝဲဒၣ်န့ၣ် KNU တကပၤပာ်ဖျါဃုာ်ဝဲဒၣ်စ့ၢ်ကီးန့ၣ်လီၤ. စစ်ရေးပစ်မှတ်မဟုတ်တဲ့ ဘာသာရေးအဆောက်အအုံတွေ၊ စာသင်ကျောင်းတွေ၊ ပြည်သူ့ဆေးရုံဆေးခန်းတွေနဲ့ အရပ်သားပြည်သူနေထိုင်တဲ့နေရာတွေကို စစ်ကောင်စီတပ်က ပစ်မှတ်ထားကာ ရည်ရွယ်ချက်ရှိရှိနဲ့ ဗုံးကြဲပစ်ခတ်မှုတွေကြောင့် သံဃာတွေအပါအဝင် ပြည်သူတွေထိမှန်ခဲ့တဲ့အပြင် ဘာသာရေးအဆောက်အအုံနဲ့ ပြည်သူပိုင်အိုးအိမ်တွေ ထိမှန်ပျက်စီးဆုံးရှုံးခဲ့ရတယ်လို့ KNU ဗဟိုကလည်း ဆိုပါတယ်။ မီၤစိရိၤသ့ၣ်တဖၣ်အံၤ ဘၣ်ဃးဒီးတၢ်ဘူၣ်တၢ်ဘါ, တၢ်ဟံၣ်ဃီ ကမျၢၢ်ဟံၣ်ဃီ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤ, တၢ်မၤလိမၤဒိးကၠိသ့ၣ်တဖၣ်မ့ၢ်ဂ့ၤ, ဒီးကမျၢၢ်တၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤန့ၣ် ဒီးဟီၣ်ကဝီၤတၢ်လီၢ်လၢကမျၢၢ်အိၣ်ဆိးဝဲအလီၢ်ဖဲအီၣ်မၤအီၣ်အလီၢ်သ့ၣ်တဖၣ်မ့ၢ်ဂ့ၤန့ၣ် မီၤစိရိၤသုးသ့ၣ်တဖၣ်အံၤ ပာ်ပနီၣ်ဝဲဒၣ်လၢ တၢ်ခးပနီၣ်ဒီးအိၣ်ဒီးတၢ်တီၤလိၤလိၤအဃိဒီးဟးတၢၤလီၤဝဲမ့ၣ်ပိၢ် တကးဘၣ်အမဲာ်ညါ ဘၣ်ဒိဘၣ်ထံးဃုာ်ဒီး သီမုၣ်သီခါကမျၢၢ် ပှၤကမျၢၢ်သ့ၣ်တဖၣ်ဘၣ်ဒိဘၣ်ထံးဝဲအါအါဂီၢ်ဂီၢ်နီၤ ဒီးတၢ်သူၣ်ထီၣ်ဘှီထီၣ် ဒီးကမျၢၢ်တၢ်ဘၣ်ထွဲတၢ်ဖိတၢ်လံၤသ့ၣ်တဖၣ်ဟးမုၢ်ဟးဂီၤဝဲ ဒီးဘၣ်တူၢ်ဃာ်ဝဲဆူဝဲဒၣ်ဒီဒူၣ်ဒီထၢန့ၣ် KNU လီၢ်ခၢၣ်သးတပၤစံးဝဲဒၣ်စ့ၢ်ကီးန့ၣ်လီၤ. KNU နယ်မြေထဲ ဘာသာရေးကျောင်းအဆောင် အဆောက်အဦးတွေ၊ စာသင်ကျောင်းအဆောင်တွေနဲ့ လူနေအိမ်တွေအပေါ် စစ်ကောင်စီတပ်က လက်နက်ကြီး၊ လေယာဉ်၊ ဒရုန်းစတဲ့ ပစ်ခတ်တိုက်ခိုက်မှုတွေ ပိုမိုပြုလာတာနဲ့ပတ်သက်ပြီး KNU ပြောခွင့်ရ ပဒိၣ်စောကလၢၤဆ့ အခုလိုပြောပါတယ်။ လၢ KNU တၢ်ပၢဟီၣ်ကဝီၤအံၤ ဘၣ်ဃးဝဲလၢတၢ်ဘူၣ်တၢ်ဘါအတၢ်သူၣ်ထီၣ်မ့ၢ်ဂ့ၤ, ဒီးတၢ်မၤလိမၤဒိး တၢ်အဝဲကၠိသ့ၣ်တဖၣ်တၢ်သူၣ်ထီၣ်မ့ၢ်ဂ့ၤ, ဒီးကမျၢၢ်ဟံၣ်ဃီတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် မီၤစိရိၤသုးသ့ၣ်တဖၣ် မၤအါထီၣ်ဝဲဒၣ်ဘၣ်ဃးဒီးကဘီယူၤတၢ်တၢၤလီၤမ့ၣ်ပိၢ်, ဒီး drone ဒီးတၢ်ခးဝဲကျိဖးဒိၣ်အံၤ, မီၤစိရိၤသ့ၣ်တဖၣ်ဟူးဂဲၤအါထီၣ်ဝဲလၢတၢ်လီၢ် အဝဲဟူးဂဲၤအါထီၣ်ဝဲဒုးယၤမဲာ်သၣ်ဒ်အံၤအဖီခိၣ်န့ၣ်, တၢ်ဂ့ၢ်အံၤအဖီခိၣ် KNU ပှၤကတိၤတၢ်ပၢပဒိၣ်စီၤကျၢၤစ့န့ၣ် စံးဝဲဒၣ်ဒ်အံၤန့ၣ်လီၤ. ကျွဲမနိုင်တော့ စပါးကျီမီးရှို့ပေါ့နော်။ ပြောချင်တာကတော့ တော်လှန်ရေးအုပ်စုအဖွဲ့တွေကို မနိုင်တော့တဲ့အခါကျတော့ တော်လှန်ရေးအုပ်စုအဖွဲ့တွေကို ထောက်ခံအားပေးတဲ့ပြည်သူကိုပေါ့နော် ဒုက္ခပေးဖို့ဆိုတဲ့ အာဏာရှင် သို့မဟုတ် ဖက်ဆစ်အပေါ်နော် ဖက်ဆစ်ရဲ့အတွေးအခေါ်အယူအဆနဲ့ လုပ်ရပ်တွေပဲလို့ အဲ့ဒီလိုပဲမြင်ပါတယ်လို့ ဆိုပါတယ်။ ဒီးပဒိၣ်စီၤကျၢၤစ့န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်မ့ၢ်နီၤ ခီဖျိလၢမၤယုၢ်တနၢၤဘၣ်ဒီးဒွဲၣ်ထီၣ်ဘုဖီအသိးန့ၣ်လီၤ တဲဝဲဒၣ်. အဲၣ်ဒိးတဲအခီပညီန့ၣ် တဲဝဲဒၣ် ခီဖျိလၢမၤဝဲပှၤတၢ်ပၢၢ်ဆၢဖိသ့ၣ်တဖၣ်တနၢၤလၢၤဘၣ်ဒီး တဲဝဲဒၣ် သုတနၢၤလၢၤဘၣ်အခါဒီး အဝဲသ့ၣ်န့ၣ် ဟးဃုဝဲတၢ်ကမူၤကမၣ်လၢပှၤလၢဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်လၢအမ့ၢ်ထံဖိကီၢ်ဖိကမျၢၢ်ဒီး ဟ့ၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးပှၤတဖုအံၤ ပမ့ၢ်ကိးလၢအဝဲဒၣ်မ့ၢ်ဝဲဒၣ် ပှၤဟံးဆူၣ်တၢ်စိတၢ်ကမီၤ မ့တမ့ၢ်ပှၤရၢၢ်ပှၤစၢၣ် ဖက်ဆစ် အပှၤသ့စ့ၢ်ကီးလီၤ. ဒ်အဝဲသ့ၣ်ပှၤလၢဟံးဆူၣ်တၢ်စိတၢ်ကမီၤဒီးပှၤရၢၢ်ပှၤစၢၣ် ဖက်ဆစ် အတၢ်ထံၣ်အတၢ်မုၢ်လၢ်အသိးန့ၣ် အဝဲသ့ၣ်မၤဝဲဒၣ်ဒ်အံၤန့ၣ် အဲၣ်ဒိးတဲန့ၣ်လီၤ. ခီပညီတၢ်လၢ ဖက်ဆစ် န့ၣ် ဒ်သိး အဝဲဒၣ်ပကတဲလဲၣ် လၢပှၤကိးလၢ Nazi မ့ၢ်နီၤ အခီပညီဒ်သိး ပှၤလၢညါ Germany ဒီး Japan ဒီးအစိၤဒ် ဖက်ဆစ် မ့ၢ် ကိးဝဲဒၣ်ပှၤသုးတၢ်စုဆူၣ်ခီၣ်တကးမ့ၢ်နီၤ န့ၣ်လီၤ တဲဝဲဒၣ် စစ်ကောင်စီရဲ့ ဗုံးကြဲတိုက်ခိုက်မှုတွေကြောင့် စာသင်ကျောင်းတွေအပါအဝင် ပြည်သူတွေရဲ့ ဥယျာဉ်ခြံမြေတွေနဲ့ နေထိုင်ရာဒေသတွေထဲမှာ လက်နက်ကြီးကျည်တွေ ကျရောက်ပေါက်ကွဲခဲ့တဲ့အတွက် ကျောင်းသားကျောင်းသူတွေ ကျောင်းမတက်ရဲကြတော့သလို ပြည်သူတွေကလည်း လုပ်ငန်းခွင်ထဲ မသွားရဲကြတော့ဘဲ စားဝတ်နေရေး အခက်အခဲတွေ ကြုံတွေ့နေရတယ်လို့ KNU ဗဟိုကလည်း ထုတ်ပြန်ပြောဆိုထားပါတယ်။ ခီဖျိလၢသုးမီၤစိရိၤသ့ၣ်တဖၣ်တၢ်ဟးတၢၤလီၤမ့ၣ်ပိၢ်ဒ်အံၤအဖီခိၣ်မ့ၢ်ဂ့ၤ, လၢကၠိ တၢ်သူၣ်ထီၣ်ဘှီထီၣ်အလီၢ်မ့ၢ်ဂ့ၤ, လၢကမျၢၢ် တၢ်သူၣ်အီၣ်ဖျးအီၣ်အလီၢ်အကျဲမ့ၢ်ဂ့ၤ, ဒီးကမျၢၢ်တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, ဟးခးလီၤဝဲကျိဖးဒိၣ်ဒ်အံၤအဖီခိၣ်ဒီး ဖိသၣ်ဖိဒံဖိသၣ်သ့ၣ်တဖၣ်လၢဘၣ်မၤလိတၢ်အဆၢကတီၢ် ကလဲၤမၤလိတၢ် ကလဲၤထီၣ်ကၠိလဲၤထီၣ်ကၠိတသ့လၢၤဘၣ်, တဘူၣ်လၢၤဘၣ် တကးဘၣ်အမဲာ်ညါန့ၣ် ဒီးကမျၢၢ်ထံဖိကီၢ်ဖိစ့ၢ်ကီး ကလဲၤစ့ၢ်ကီးလၢအတၢ်ဖံးအီၣ်မၤအီၣ်အလီၢ်အကျဲ, ဒီးကလဲၤဃုမၤဖံးအီၣ်မၤအီၣ်စ့ၢ်ကီးလဲၤတဘူၣ်လၢၤဘၣ်အဃိ, ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ဒီး တၢ်အီၣ်တၢ်အီတၢ်ကီတၢ်ခဲအိၣ်ဝဲဒၣ်အဂ့ၢ်န့ၣ် KNU တကပၤ ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဘာသာရေးအဆောက်အအုံတွေနဲ့ စာသင်ကျောင်းတွေဟာ ပြည်သူလူထုအတွက် ခ ခိုကိုးရာ ခိုလှုံရာ ခိုလှုံနေရာတွေ ဖြစ်တဲ့အတွက် စစ်ကောင်စီတပ်က ပြည်သူလူထုအပေါ် ပိုမိုပစ်မှတ်ထားတိုက်ခိုက်နေသလို ပြည်သူလူထုဟာ တိုင်းရင်းသားတော်လှန်ရေးအဖွဲ့အစည်းတွေရဲ့ ကျောထောက်နောက်ခံအားအဖြစ် စစ်ကောင်စီကမြင်တဲ့အတွက် ပစ်မှတ်ထားတိုက်ခိုက်နေတယ်လို့ ကရင်လူ့အခွင့်အရေးအဖွဲ့ KHRG ညွှန်ကြားရေးမှူး စီၤအဲလ်ဘဲက ဆိုပါတယ်။ ဘၣ်ဃးဝဲဒၣ်ဒီးတၢ်ဘူၣ်တၢ်ဘါအလီၢ်ကျဲမ့ၢ်ဂ့ၤ, ကၠိတၢ်သူၣ်ထီၣ်သ့ၣ်တဖၣ်အလီၢ်မ့ၢ်ဂ့ၤ, ခီဖျိလၢပှၤထံဖိကီၢ်ဖိကမျၢၢ်သ့ၣ်တဖၣ်လၢတၢ်လီၢ်အါတီၤန့ၣ် အါတက့ၢ်လၢအဝဲသ့ၣ် လဲၤအိၣ်ကဒု ဒီးဘူၣ်ဝဲဘါဝဲနီၤ, ခီပညီတၢ်ဘူၣ်တၢ်ဘါအလီၢ်ဒီးပှၤဘူၣ်ဝဲဘါမ့ၢ်ဂ့ၤဒီး ကၠိဒီးပှၤလဲၤမၤလိမၤဒိးအီၤဒ်န့ၣ်ဒီး အါတက့ၢ်လၢကမျၢၢ်သ့ၣ်တဖၣ်တၢ်မ့ၢ်ကဲထီၣ်တမံၤ လဲၤဃ့အိၣ်ကဒုဝဲအလီၢ်အကျဲ, ဒ်န့ၣ်အဖီခိၣ်အဃိ သုးမီၤစိရိၤသ့ၣ်တဖၣ်အံၤန့ၣ် ဟူးဂဲၤအါထီၣ်ဝဲလၢဟးခးလီၤဝဲတၢ်လီၢ်ဒ်န့ၣ်သ့ၣ်တဖၣ် လၢကၠိမ့ၢ်ဂ့ၤ လၢဖၠးမ့ၢ်ဂ့ၤနီၤ လၢတြီၤမ့ၢ်ဖဲကလိၤလိၤလီၤဒ်န့ၣ်မ့ၢ်နီၤ, မီၤစိရိၤသ့ၣ်တဖၣ်အံၤ ဒီးသ့ၣ်ညါဝဲဒၣ်လၢ ဘၣ်ဃးလၢကလုာ်ဒူၣ်ဖီၣ်စုကဝဲၤခဲလၢာ်ဒီးထံလီၢ်ကီၢ်ပူၤတၢ်ဟူးတၢ်ဂဲၤခဲအံၤ ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အဂံၢ်အဘါ ပှၤလၢအအိၣ်လၢလီၢ်ခံန့ၣ် မ့ၢ်ဝဲဒၣ်ကမျၢၢ်သ့ၣ်တဖၣ်လီၤအဃိ ဒီးမီၤစိရိၤသ့ၣ်တဖၣ်အံၤ ပာ်ပနီၣ်ဝဲတၢ်လီၢ်တၢ်ကျဲဒီးကမျၢၢ်တၢ်အိၣ်တၢ်ဆိးအလီၢ်သ့ၣ်ဒီးဟးခးလီၤဝဲတၢ်ဒ်အံၤန့ၣ် ကညီနီၤ အဝၤဂ့ၢ်ဝီခွဲးယာ်လၢမ့ၢ်ဝဲ KHRG ပှၤဟ့ၣ်စုနဲၣ်ကျဲ စီၤအဲလ်ဘၢန့ၣ် စံးဝဲဒၣ်န့ၣ်လီၤ. အဝဲစံးဝဲဒၣ်ဒ်အံၤ, ဒါ့အပြင် စစ်ကောင်စီတပ်ဟာ တိုင်းရင်းသားတော်လှန်ရေးအဖွဲ့အစည်းတွေရဲ့ နေရာအတိအကျကို မသိရှိတဲ့အတွက် ပြည်သူလူထုအပေါ် ပြန်လည်ဦးတည်ပစ်မှတ်ထား ပြန်လည်ဦးတည်ပစ်မှတ်ထား sorry နော် ပြန်လည်ဦးတည်ပစ်မှတ်ထား တိုက်ခိုက်နေပြီး ပြည်သူတွေကို အကြောက်တရားနဲ့ ဖိနှိပ်တာတွေလည်း ပါဝင်တယ်လို့ စီၤအဲလ်ဘၢက သုံးသပ်ပြောကြားထားပါတယ်။ ခီပညီမီၤစိရိၤသုးသ့ၣ်တဖၣ်အံၤ လၢကလူၤဃုဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ် အတၢ်လီၢ်တၢ်ကျဲအစခါလီၤတံၢ်လီၤဆဲးန့ၣ် ဃုဝဲတဘၣ်ဘၣ်အဃိဒီး အဝဲသ့ၣ်သူဝဲဒၣ်ဝဲတၢ်စုဆူၣ်ခီၣ်တကးလၢကမျၢၢ်အဖီခိၣ်ဒီးဟးခးလီၤတၢ်လၢကမျၢၢ်အဖီခိၣ်ဒ်အံၤ ဒ်သိးထံဖိကီၢ်ဖိပှၤကမျၢၢ်သ့ၣ်တဖၣ်ကပျံၤတၢ်ဒီး ဆီၣ်သနံးဝဲဒၣ်လၢကျဲဒ်အံၤတဘိအသိးန့ၣ် အဝဲစီၤအဲလ်ဘၢန့ၣ်မ့ၢ်နီၤ အဝဲစံးဝဲဒ်န့ၣ်စ့ၢ်ကီးန့ၣ်လီၤ. အဝဲပဲာ်ထံနီၤဖးဒီးစံးဝဲဒ်န့ၣ်စ့ၢ်ကီးန့ၣ်လီၤ. တိုင်းရင်းသားလက်နက်ကိုင်အဖွဲ့အစည်းတွေကို လက်တုံ့ပြန်ဖို့ဆိုတဲ့နေရာမှာ နေရာအတိအကျမရှိတဲ့အခါကျတော့ ပြည်သူတွေကို ပိုပြီးပစ်မှတ်ထားပြီးတော့ လက်တုံ့ပြန်မှုတွေလုပ်တယ်။ နောက် စာသင်ကျောင်းတွေကို သူတို့ပစ်မှတ်ထားတယ်ဆိုတာလည်း စာသင်ကျောင်းဆိုတာက တိုင်းရင်းသားတွေ တိုးတက်ရေး တိုးတက်ကြောင်းနေရာတွေလည်းဖြစ်တယ်။ ကလေးတွေပညာသင်တဲ့နေရာတွေလည်းဖြစ်တယ်ဆိုတော့ ဒီလိုလုပ်ခြင်းအားဖြင့်လည်း ကြောက်ပြီးတော့မှ ဆက်ပြီးတော့မပုန်ကန်တော်လှန်အောင် လုပ်တာလည်းဖြစ်နိုင်သလို နောက်တစ်ခုက တိုင်းရင်းသား sorry နောက်တစ်ခုက တိုင်းရင်းလူမျိုးတွေရဲ့ အနာဂတ်ပျောက်အောင် အနာဂတ်မဲ့သွားအောင် လုပ်တဲ့အဓိပ္ပာယ်လည်း သက်ရောက် sorry လုပ်ရဲ့အဓိပ္ပာယ်လည်း သက်ရောက်တယ်လို့ ယူဆပါတယ်လို့ သူကဆိုပါတယ်။ အခီပညီဒ်အံၤမ့ၢ် တဲဝဲဒၣ်မ့ၢ်နီၤ, လၢကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အဟီၣ်ကဝီၤပူၤအံၤန့ၣ် လၢတၢ်အဝဲသ့ၣ် ပခီဖျိပှၤလူၤခးမ့ၢ်နီၤ, မီၤစိရိၤသုး ပှၤလူၤဘၣ်ဒီးပှၤလူၤခးအဃိန့ၣ် လၢကက့ၤမၤစၢၤက့ၤတၢ်အဂီၢ်အဃိန့ၣ် ဃုဝဲဒၣ်ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်လၢပှၤအိၣ်ဆိးလီၢ်လီၤတံၢ်လီၤဆဲး ဃုဝဲတဘၣ်ဘၣ်အဃိဒီး အဝဲသ့ၣ်သူဝဲဒၣ်တၢ်စုဆူၣ်ခီၣ်တကးလၢကမျၢၢ်ထံဖိကီၢ်ဖိသ့ၣ်တဖၣ်အဖီခိၣ်ဒီး က့ၤမၤကၣ်က့ၤဝဲတၢ်ဒ်န့ၣ်မ့ၢ်စ့ၢ်ကီးလီၤ. ဒီးတကးဘၣ်အမဲာ်ညါန့ၣ် ဘၣ်ဃးဒီးကၠိနီၤ တၢ်မၤလိမၤဒိးအလီၢ်သ့ၣ်တဖၣ်အံၤန့ၣ်စ့ၢ်ကီးနီၤ မ့ၢ်တဲန့ၣ် မ့ၢ်ဝဲဒၣ်တၢ်လၢကၠိသဲးကီၢ်သဲးန့ၣ် မ့ၢ်ဝဲဒၣ် အဝဲ ပှၤသူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်လၢခါလၢကဟဲ ခီပညီန့ၣ် next future ကလီၤတဲဒ်မ့ၢ်နီၤ, ခီပညီတၢ်တိာ်ဘၣ်ခါန့ၣ်ဒီး ကမ့ၢ်ပှၤလၢမၤလိမၤဒိးတၢ် ဒီးမ့ၢ်စ့ၢ်ကီးဖိဒံဖိသၣ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် လဲၤမၤလိမၤဒိးတၢ်အလီၢ်န့ၣ် ဒီးအဝဲသ့ၣ်လူၤခးလီၤဝဲဒီး အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီးအတၢ်တိာ်ဒ်မီၤစိရိၤန့ၣ်မ့ၢ်နီၤ, ဒ်သိးလၢ ကပျံၤပှၤကမျၢၢ်သ့ၣ်တဖၣ်ကပျံၤတၢ် ကဖုတၢ်ဒီး ဒ်သိးလၢကဟူးဂဲၤ ဒီးဆီၣ်ထွဲပၢၢ်ဆၢက့ၤတၢ်တဘူၣ်ဘၣ်အသိးစ့ၢ်ကီး ခီပညီဆီၣ်ထွဲပၢၢ်ဆၢပှၤတၢ်ပၢၢ်ဆၢဖိဒ်သိး ကဟ့ၣ်သဆၣ်ပှၤတၢ်ပၢၢ်ဆၢဖိအခံသုတဘူၣ်တဂ့ၤ ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်စ့ၢ်ကီး ပမ့ၢ်သုလဲၤခးမီၤစိရိၤသုတဘူၣ်လၢၤတဂ့ၤ မ့ၢ်လဲၤခးဒီးပှၤကမၤနၢၤကမျၢၢ်အဖိစၢ်ဒ်န့ၣ်အဖီခိၣ်စ့ၢ်ကီး တကးဘၣ်အမဲာ်ညါန့ၣ် လၢအဂၤတခါန့ၣ် ဘၣ်ဃးဒီးကလုာ်ဒူၣ်ဖိခဲလၢာ်နီၤ အတၢ်မုၢ်လၢ်တၢ်တိာ်ပာ် ဒီးတၢ်မုၢ်လၢ်ကွၢ်စိဖိသၣ်ဖိဒံဖိသၣ်လၢမၤလိမၤဒိးသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့ကျိၤကျဲသ့ၣ်တဖၣ် ကဟးဂူာ်ဟးဂီၤကလီၤမၢ်အဂီၢ်မ့ၢ်ဂ့ၤ, ဒီးတၢ်တိာ်ပာ်မုၢ်လၢ်သ့ၣ်တဖၣ် ခါလၢကဟဲန့ၣ် ကဟါမၢ်လီၤမၢ်ဝဲ, ဒီးတအိၣ်လၢၤဘၣ်အဂီၢ်မ့ၢ်ဂ့ၤန့ၣ် မီၤစိရိၤသ့ၣ်တဖၣ်အံၤ သူဝဲဒၣ်ကျဲဝဲအံၤစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ စစ်ကောင်စီတပ်ဟာ စာသင်ကျောင်းတွေနဲ့ ဘာသာရေးအဆောက်အဦးတွေကို ပစ်မှတ်ထားပြီး မကြာခဏ လေကြောင်းတိုက်ခိုက်မှု၊ ဒရုန်းဗုံးကြဲတိုက်ခိုက်မှုတွေ ပြုလုပ်လေ့ရှိတဲ့အတွက် ဒေသခံရွာသူရွာသားတွေဟာ သူတို့ရဲ့ကလေးကို စာသင်ကျောင်းထဲ မပို့ရဲကြတော့ဘူးလို့ ကရင်လူ့အခွင့်အရေးအဖွဲ့ KHRG ထုတ်ပြန်ထားအစီရင်ခံစာတစ်ခုမှာ ဆိုထားပါတယ်။ ဒ်န့ၣ်အသိးစ့ၢ်ကီး လၢသုးမီၤစိရိၤတကပၤအံၤ ဘၣ်ဃးလၢကၠိ တၢ်မၤလိမၤဒိးအလီၢ် ဒီးတၢ်ဘူၣ်တၢ်ဘါအလီၢ်သ့ၣ်တဖၣ်န့ၣ် ပာ်ပနီၣ်ဝဲလၢတၢ်ခးပနီၣ်အဃိဒီး ဟဲတၢၤလီၤဝဲမ့ၣ်ပိၢ် ဟဲခးလီၤဝဲတလီၢ်လီၢ်ဒ်အံၤအဖီခိၣ် ဒီးဟးတၢၤလီၤဝဲ drone မ့ၣ်ပိၢ်တဖၣ်အံၤအဖီခိၣ်အဃိ ဟီၣ်ကဝီၤတၢ်လီၢ်အါတီၤ ပှၤကမျၢၢ်သ့ၣ်တဖၣ်လၢကလဲၤဆှၢအဖိလၢကၠိ ကလဲၤဒုးထီၣ်အဖိလၢကၠိမ့ၢ်ဂ့ၤ လဲၤဘူၣ်လဲၤဘါမ့ၢ်ဂ့ၤ လဲၤဝဲတဘူၣ်လၢၤဘၣ်ဒီး အဝဲ တၢ်ဂ့ၢ်ဝဲအံၤအဖီခိၣ်န့ၣ် ကဲထီၣ်ဝဲတၢ်ကီတၢ်ခဲလၢကမျၢၢ်အဂီၢ်စ့ၢ်ကီးန့ၣ် အဝဲကညီ ဝီၤဂ့ၢ်ဝီခွဲးယာ် KHRG လၢတၢ်ပာ်ဖျါအပူၤစ့ၢ်ကီး ဖဲအဝဲသ့ၣ်ပာ်ဖျါဝဲဒၣ်ဟီၣ်ခိၣ်ဒီဖျၢၣ်တၢ်ပာ်ဖျါအပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ကွဲးထီၣ်ဝဲဒၣ်လၢ international report အပူၤန့ၣ်မ့ၢ်နီၤ ခီပညီန့ၣ် ဝဲ အစံးခံစာတစ်ခုန့ၣ် အဝဲကွဲးဝဲဒၣ်ဒ်န့ၣ် ကွဲးဖျါထီၣ်ဝဲစ့ၢ်ကီးတၢ်ဂ့ၢ်ဝဲန့ၣ်စ့ၢ်ကီးန့ၣ်လီၤ. စစ်ကောင်စီတပ်ရဲ့ လက်နက်ကြီး၊ လေယာဉ်နဲ့ ဒရုန်းတိုက်ခိုက်တာတွေကြောင့် KNU နယ်မြေထဲက စစ်ဘေးရှောင်ဦးရေ တိုးများလာနေပြီး အခုလတွေထဲမှာ KNU တပ်မဟာ 9 နယ်မြေ ဖားအံခရိုင် လိုင်းဘွဲမြို့နယ် ကျိတ်ဖိုကျိကျေးရွာက ဒေသခံပြည်သူ 500 ကျော် ထိုင်းဘက်ကို ထွက်ပြေးတိမ်းရှောင်ခဲ့ရသလို KNU သထုံခရိုင် ဖားအံမြို့နယ် ဝဲပျကျေးရွာထဲက ဒေသခံ 1000 နီးပါး မြကြီးငိုဒေသထဲကို ထွက်ပြေးရောက်ရှိလာခဲ့တယ်လို့ သိရပါတယ်။ သိရပါတယ်။ ခီပညီဒ်အံၤ လၢသုးမီၤစိရိၤသ့ၣ်တဖၣ် တၢ်ခးကျိဖးဒိၣ်မ့ၢ်ဂ့ၤ, တၢ်ဟးတၢၤလီၤကဘီယူၤမ့ၣ်ပိၢ်မ့ၢ်ဂ့ၤ, ဒီးတၢ်ဟးတၢၤလီၤဝဲဒၣ် drone မ့ၣ်ပိၢ်ဒ်အံၤအဖီခိၣ်န့ၣ် လၢ KNU တၢ်ပၢဟီၣ်ကဝီၤန့ၣ် ပှၤလၢအဘၣ်ဃ့ၢ်တၢ်ဒုး ဘၣ်သုးလီၢ်သုးကျဲသ့ၣ်တဖၣ်န့ၣ် ပှၤနီၣ်ဂံၢ်အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲလါမးတလါအတီၢ်ပူၤအံၤန့ၣ် လၢ KNU အဝဲဒၣ်ဖၣ်အၣ်ကီၢ်ရ့ၣ် KNLA သုးက့နွံတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်လူၢ်ပျဲၢ်ဒီးတၢ်ကြဲၢ်ကီၢ်ဆၣ်အဆၢဖဲန့ၣ်စ့ၢ်ကီး ပသ့ၣ်ညါဘၣ်စ့ၢ်ကီးဝဲဒၣ်လၢအမ့ၢ်ဝဲကျ့ဖိကျိသဝီဟီၣ်ကဝီၤတၢ်လီၢ်ဖဲန့ၣ် ကမျၢၢ်စ့ၢ်ကီးဃ့ၢ်ဃီၤဝဲဆူကီၢ်ကၠီၣ်တဲၣ်တကပၤထီၣ်ဘးဝဲအဂၤ 500 ဘျဲၣ်ဃၣ်ဃၣ်ဒီး တကးဒံးဘၣ်မဲာ်ညါလၢ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်အပူၤ လၢဝဲပျၢ်သဝီကရူၢ်အပူၤ ဟီၣ်ကဝီၤတၢ်လီၢ်ဖဲန့ၣ် သဝီ 11 ဖျၢၣ်ဒီး ကမျၢၢ် 1000 ဘျဲၣ်ဃၣ်ဃၣ် ဃ့ၢ်ဃီၤဝဲဆူအဝဲဒၣ် အဝဲပကတဲဃိၣ်လိာ်ကျိအဝၤလၢ KNU ဖၣ်အၣ်ကီၢ်ရ့ၣ်တကပၤအံၤမ့ၢ်နီၤ လၢအမ့ၢ်စ့ၢ်ကီးဝဲဒၣ် ပသ့ၣ်ညါဝဲလၢ အဝဲဒၣ်လူၢ်ပျဲၢ်ကီၢ်ဆၣ်စ့ၢ်ကီးလၢမၠဲၣ်ကၠံငူၤ ကကီးလၢခီတီၢ်ဟီၣ်ကဝီၤပူၤဒီးဟဲအိၣ်ကဒုဝဲဖဲန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. Okay နီၤ ပမ့ၢ်က့ၤကွၢ်တၢ်တပၤန့ၣ် အဝဲမီၤစိရိၤသူဝဲတၢ်စုဆူၣ်ခီၣ်တကးအကျဲဘိဘိလီၤ. ဒီးခဲအံၤန့ၣ် အဝဲလဲၤထံၣ်လိာ်သးဒီး Russia မ့ၢ်နီၤ လဲၤထံၣ်လိာ်သးဒီး Russia ကီၢ်ခိၣ်နီၤ လဲၤထံၣ်လိာ်သးန့ၣ် အဝဲလဲၤကၠီၤဝဲဒၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တစဲးလီၢ်ခံကတၢၢ်မ့ၢ်နီၤ. ယဖးတၢ်တကုာ်တကျီလီၤ ခီပညီ အဝဲသ့ၣ်လဲၤဒီး မ့ၢ်ဒၣ်လၢအဝဲလဲၤကၠီၤဝဲဒၣ်လံာ်တဘ့ၣ်မ့ၢ်နီၤ. လံာ်တဘ့ၣ်န့ၣ် ဘၣ်တၢ်ကွဲးဝဲဒၣ်လၢ လၢညါ အောင်ဇေယျ အစိၤမ့ၢ်နီၤ အဝဲဒၣ် အဝဲပယီၤ အောင်ဇေယျ န့ၣ် ကွဲးဘၣ်ဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်လံာ်တဘ့ၣ်န့ၣ် အတၢ်ယံာ်ဝဲဒၣ်နံၣ် 150 မ့ၢ် 1500 တဲဝဲဒၣ်မ့ၢ်နီၤ. တဲဝဲဒၣ်လၢတၢ်ဂ့ၢ်ဝဲန့ၣ် တဲဝဲဒၣ်လၢအပူၤကွံာ်န့ၣ် တဲဝဲဒၣ် အဝဲဒၣ် တဲဝဲဒၣ်မ့ၢ်နီၤ အဝဲလၢသုမ့ၢ်နုာ်လီၤဖးလၢ အဝဲတၢ်ကစီၣ်ပူၤတခါတခါန့ၣ် အကွဲးဖဲန့ၣ်ကအိၣ်လီၤ. လၢအဝဲမ့ၢ်အီၤလၢလဲၤထံၣ်လိာ်သးဒီး Russia ကီၢ်ခိၣ်န့ၣ် တဲဝဲဒၣ်ခီဖျိလၢကစၢ်ယွၤတၢ်ရဲၣ်တၢ်ကျဲၤပာ်အဃိန့ၣ် တဲဝဲဒၣ် ပဝဲဒၣ် ကဝဲဒၣ်ပယီၤစီၤပၤဒီး Russia ကစီၤပၤန့ၣ် ကဘၣ်ထံၣ်လိာ်သး လၢတၢ်ဂ့ၢ်ဝဲအံၤအဃိန့ၣ် ကဘၣ်ဟဲကၠီၤပာ်ဖျါဝဲဒၣ်လံာ်တဘ့ၣ်အံၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်. အဃိန့ၣ် သးခဲအံၤန့ၣ် အဲၣ်ဒိးတဲဝဲခီပညီန့ၣ် အဝဲမ့ၢ် အဝဲ တၢ်မ့ၢ်အီၤလၢန့ၣ် ကိးလီၤသးလၢကစီၤပၤအံၤလီၤမ့ၢ်နီၤ. အဝဲဟဲလဲၤထံၣ်လိာ်သး Russia န့ၣ်ဒီး အဝဲဟဲလဲၤဟ့ၣ် present ဝဲလံာ်တဘ့ၣ်န့ၣ် လၢ အောင်ဇေယျ ကွဲး မ့ၢ်ကွဲးတကွဲးအသ့ၣ်ညါ အဝဲကစၢ်ကွဲးသ့ၣ်ဝံၤလီၤနီၤ. တၢ်လၢပယီၤန့ၣ် ကွဲးနၢ်ကၠိသ့ၣ်ဝံၤလီၤ. လဲၤကွဲးဒီးယဖးကွၢ်ဒီး အလီၤနံၤ ခီပညီ အလဲၤသးလၢအဂ့ၢ်အကျိၤ အတအိၣ်နီတမံၤဘၣ်မ့ၢ်နီၤ. တၢ်လၢပအဲၣ်ဒိးတဲတမံၤအီၤဒ်န့ၣ် အဝဲလဲၤထံၣ်လိာ်တၢၣ်ပီၣ်တၢၣ်ပီၣ်သးဒီး Russia န့ၣ် အိၣ်ဒၣ်လၢကလဲၤဃ့အါထီၣ်ဝဲဒၣ်တၢ် အဝဲတၢ်စုကဝဲၤပီလီၤ ဒီးကဃ့အါထီၣ်ဝဲဒၣ်တၢ်ခွဲးတၢ်ယာ် ကျိၣ်စ့သ့ၣ်တဖၣ်မ့ၢ်ဂ့ၤ တၢ်လၢကဘၣ်ဆီတလဲကအိၣ်ဒ်လဲၣ် ဒီးကသူဝဲဒၣ်တၢ်စုဆူၣ်ခီၣ်တကးထံဖိကီၢ်ဖိအဖီခိၣ်ဒ်န့ၣ်လီၤ. ဒီးခံမံၤတမံၤန့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤတခါစ့ၢ်ကီးလၢဘၣ်ဃးဝဲဒၣ်လၢ တၢ်ကတ့ထီၣ်ဝဲဒၣ်ဘၣ်ဃးလၢအဝဲဒၣ်ပကတဲတၢ်စုၣ်တၢ်ပျၢ်နီၤ ခီပညီဒ်သိးလၢပယီၤကိးဒၣ်လၢ nuclear ဓာတ်သွေး မ့ၢ်နီၤ ခီပညီဓာတ်အားပေး ခီပညီလၢတၢ် အဝဲတၢ်လၢကဒုးကဲထီၣ်ဝဲဒၣ် nuclear ပတီၢ် တၢ်စုၣ်တၢ်ပျၢ်သ့ၣ်တဖၣ် အလီၤမ့ၢ်သဟီၣ်တၢ်ဂ့ၢ်တခါလၢကဟဲသူၣ်ထီၣ်ဝဲဆံးဆံးဖိဝဲကီၢ်ပယီၤန့ၣ် တၢ်ဂ့ၢ်တခါန့ၣ် တဲသကိးစ့ၢ်ကီးဝဲဒၣ်ဒီးအဝဲ Russia န့ၣ် အဝဲသ့ၣ်အၢၣ်လီၤအၢၣ်လီၤတူၢ်လိာ်သကိးဝဲမ့ၢ်နီၤ. အဃိသတးဒီးအဝဲသ့ၣ်နာ်က့ဃုကျဲယ့လီၤနီၤ လၢကဘၣ်ခီၣ်ဆၢဝဲအဒုၣ်အဒါစ့ၢ်ကီးနီၤ. ခီပညီဒီးလၢပဝဲကညီဖိတပၤနာ်က့ဒီး အဝဲသ့ၣ်န့ၣ်သူဝဲဒၣ်တၢ်လၢ ဖဲစ့ၣ်န့ၣ် ခီပညီ ဖဲစ့ၣ်န့ၣ် ပယီၤကိးဝဲမ့ၢ်နီၤ အဝဲသ့ၣ်န့ၣ်သူဝဲဒၣ်တၢ်ရၢရၢဆၢဆၢလီၤ. ခီပညီဒုး တၢ်အဝဲသ့ၣ်န့ၣ်အိၣ်ဒီးတၢ်တီယီၤမ့ၢ်နီၤ ဒ်တဲတ့ၢ်အသိးလီၤ. တၢ်လၢသုးန့ၣ် ဟဲကဲထီၣ်သးလၢကမျၢၢ် ကမျၢၢ်န့ၣ် ဟဲကဲထီၣ်သးဆူကတၢၢ်ဒီးလၢ ပှၤဟီၣ်ခိၣ်ဖိမ့ၢ်ဧါ အဃိန့ၣ်သုးန့ၣ် အခီၣ်ထံးခီၣ်ဘိန့ၣ်ဟဲဝဲလီၤ ဟဲလၢကမျၢၢ်လီၤ. အဃိန့ၣ် အဝဲသ့ၣ်န့ၣ်ယါဝဲဒၣ်လီၤ. မၤဝဲဒၣ်ဒ်သိးလၢပှၤမၤဆၢဝဲသ့ၣ်သုတဘူၣ်တဂ့ၤ သနာ်က့ဒီးလၢ တၢ်ပၢၢ်ဆၢဖိတကပၤဟီဒုန့ၣ် ကလဲၤသးဒ်လဲၣ်ကဟူးဂဲၤဒ်သိးဒု ခဲဒုဂုာ်ကျဲးစၢးဒုဂုာ်ကျဲးစၢးသပှၢ်လီၤ. သနာ်က့ကဒဲကဒဲအပူၤန့ၣ် ပမ့ၢ်က့ၤကွၢ်ကလုာ်ဒူၣ်တဒူၣ်တဒူၣ်အဘၢၣ်စၢၤနာ်က့ယါလိာ်သးဖးန့ၣ်လီၤ. လၢပမ့ၢ်က့ၤကွၢ်လၢ အဝဲကခ့ၣ်ဒီးပလီၢ်နာ်က့ အဝဲခးပယီၤ သနာ်က့ဒီးအ့ၣ်လိာ်သး ဒီးပမ့ၢ်က့ၤကွၢ်လၢကလုာ်ဒူၣ်အဂၤတဖုတဖုဘၢၣ်စၢၤပတဲဘၣ် လၢတဖုဒီးတဖုအကျါစ့ၢ်ကီးန့ၣ် လီၤပျံၤလီၤဖျါ လၢပကညီဖိဒီးပတတဲလၢၤဘၣ် ဒီဒူၣ်ဒီထၢစ့ၢ်ကီးလၢကလုာ်ဒူၣ်အဂၤစ့ၢ်ကီးအိၣ်လီၤ ယိၤဒူၣ်မ့ၢ်ဂ့ၤ ဒ်န့ၣ်အသိးစ့ၢ်ကီးအိၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီလၢအဂုၤအဂၤ မ့ၢ်အိၣ်တမံၤမးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ အဝဲမ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုး.